Okay, sorry, ဟါလၢဂ့ၤကိးဂၤဒဲးနီၤ, တနံၤညါအံၤန့ၣ်နီၤ လါ November 24 သီ 2020 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. မုၢ်ကနံၤ ယ live န့ၣ် ယဆိကမိၣ်သးလၢ ယတဖၢလီၤဘၣ်လၢ public ဘၣ်မ့ၢ်နီၤ, အကဲဒၣ်ယမ့ၢ်တဖၢလီၤဘၣ် public န့ၣ် အတဖျါထီၣ်ဘၣ်မ့ၢ်, ဆိကမိၣ်သးလၢယတဖၢလီၤဘၣ်အဃိသတးန့ၣ် ယက့ၤကွၢ်ကဒါက့ၤအနီၢ်ကီၢ်န့ၣ် ယဖၢလီၤဘၣ် ခိၣ်နူာ်တမၤတၢ်အါဘၣ်န့ၣ် ခဲအံၤန့ၣ်မ့ၢ်နီၤ တၢ်ကစီၣ်န့ၣ်နီၤ ကတဲဘၣ်ဃးဝဲဒၣ်လၢအဝဲန့ၣ် တရူးကီၢ် တဲဝဲဒၣ်ကီၢ်အမဲရကၤမ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ မၤဘှံးဘှီးဝဲဒၣ် ကီၢ်မိၢ်ပှၢ် Asia ထံကီၢ်သ့ၣ်တဖၣ်နီၤ, တဲဝဲဒၣ်ကီၢ်အမဲရကၤမ့ၢ်ထံကီၢ်တဘ့ၣ်လၢအလီၤပျံၤ လၢကဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လၢအဝဲန့ၣ်ကီၢ် Asia အပူၤမ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲနီၤ, ဘၣ်မနုၤဃိတရူးတဲဝဲဒၣ်ဒ်န့ၣ်လဲၣ်နီၤ, တဲဝဲဒၣ်မ့ၢ်နီၤ တဲဝဲဒၣ်လၢအဝဲန့ၣ် ကီၢ်အမဲရကၤနီၤ National Security Advisor မ့ၢ်နီၤ, ကီၢ်အမဲရကၤထံကီၢ်ဒီဘ့ၣ် တၢ်ဘံၣ်တၢ်ဘၢပှၤဟ့ၣ်ကူၣ်တၢ်လၢအမ့ၢ်ဒၣ် Robert O'Brien န့ၣ်နီၤ, အဝဲလဲၤဟးဝဲဒၣ်လၢ အဝဲန့ၣ် Philippines အထံကီၢ်နီၤ, လၢ Philippines ထံကီၢ် ဘျီဒ်န့ၣ်နီၤ အဝဲကတိၤသကိးတၢ်ဒီး Philippines ခိၣ်နၢ် ဒီးအဝဲန့ၣ်ဟ့ၣ်ဝဲဒၣ် comment ဘၣ်ဃးဝဲဒၣ်လၢအဝဲန့ၣ် တရူး ကလံၤထံးနီၤ South China Sea မ့ၢ်နီၤ, ကလံၤထံး တရူးပီၣ်လဲၣ်မိၢ်ပှၢ်နီၤ အဂ့ၢ်တၢ်ဘၣ်ထွဲဝဲဒၣ်တဖၣ်န့ၣ်နီၤ, အဃိသတးန့ၣ်မ့ၢ်နီၤ တရူးန့ၣ်နီၤ ထံၣ်ဝဲဒၣ်လၢ O'Brien လၢအမ့ၢ်ဝဲဒၣ်ကီၢ်အမဲရကၤနီၤ ထံကီၢ်ဒီဘ့ၣ်တၢ်ဘံၣ်တၢ်ဘၢပှၤဟ့ၣ်ကူၣ်တၢ်န့ၣ်နီၤ အတၢ်ကတိၤသ့ၣ်တဖၣ်မ့ၢ်ဝဲဒၣ်တၢ်ဆဲးခွဲးထီၣ်ဝဲဒၣ် တရူးကီၢ်ဒီးအဝဲန့ၣ် Asia ထံကီၢ်တဖၣ်လၢကအိၣ်ဒီးတၢ်သဘံၣ်သဘုၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ တဲဝဲဒၣ်နီၤ လၢအဝဲအတၢ်လဲၤဟးလၢ Manila လၢအဝဲန့ၣ် Philippines နီၤ, Manila န့ၣ် အကဲဝဲဒၣ် Philippines အဝ့ၢ်ခိၣ်နီၤ, ဒီးလဲၤဟးစ့ၢ်ကီးဝဲဒၣ်လၢ Vietnam နီၤ, ဒီးအဝဲလဲၤဟးဝဲဒၣ်လၢ ထံကီၢ်ခံဘ့ၣ် လၢအိၣ်ဝဲဒၣ်ဒီး တၢ်ဂ့ၢ်လိာ်နီၤ ဘၣ်ဃးဝဲဒၣ်ဒီး Beijing လၢအမ့ၢ်ဝဲဒၣ်တရူးကီၢ်မိၢ်ပှၢ်အဝ့ၢ်ခိၣ် ဘၣ်ဃးဝဲဒၣ်လၢ South China Sea နီၤ, စံးတၢ်န့ၣ်နီၤ အဝဲန့ၣ် Vietnam, Philippines ဒီးအဝဲန့ၣ်တရူးသ့ၣ်န့ၣ် မ့ၢ်ဝဲဒၣ် Southeast Asia ထံကီၢ်နီၤ, မုၢ်ထီၣ်ကလံၤထံး ကီၢ်မိၢ်ပှၢ် Asia ထံကီၢ်သ့ၣ်တဖၣ်, ဒီးအဝဲသ့ၣ်န့ၣ် အိၣ်ဘူးလိာ်သးနီၤ, ကဲဝဲဒၣ် အိမ်နီးချင်းနိုင်ငံ မ့ၢ်နီၤ, အိၣ်ဘူးလိာ်သး ဒ်န့ၣ်အသိးအ share ဝဲဒၣ် ပီၣ်လဲၣ်မိၢ်ပှၢ်တဘ့ၣ်ဃီနီၤ, ဒီးတရူးအီၤဒ်န့ၣ်နီၤ အဲၣ်ဒိး control ဝဲဒၣ်ပီၣ်လဲၣ်မိၢ်ပှၢ်ဝဲန့ၣ်နီၤ, အဲၣ်ဒိးမၤတၢ်ကူလဲမၤကၤဂ့ၤ တၢ်ဖီညၣ်ဂ့ၤ မတၤဒုမတၤ အဲၣ်ဒိး control ဝဲဒၣ်ပီၣ်လဲၣ်မိၢ်ပှၢ်တခါန့ၣ်, ဘၣ်ဆၣ်ဒီးနီၤ လၢ UN အတၢ်ဘျၢပူၤန့ၣ်နီၤ ပီၣ်လဲၣ်မိၢ်ပှၢ်လၢအအိၣ်ဘူးဝဲဒၣ်ဒီးထံကီၢ်တဘ့ၣ်နီၤ အဝဲန့ၣ် ကဘၣ်ဃးဝဲဒၣ်နီၤ ထံကီၢ်ဝဲန့ၣ်လီၤနီၤ, စံးတၢ်န့ၣ် အဝဲန့ၣ်လၢ အပူၤကွံာ်နီၤ အပူၤကွံာ် 2014 နီၤ 2014 ဖဲန့ၣ်န့ၣ်နီၤ တရူးန့ၣ်နီၤ လဲၤနုာ်လီၤဆူၣ်န့ၢ်ဝဲဒၣ်လၢ Philippines အပီၣ်လဲၣ်ပူၤနီၤ, ဘၣ်ဃးဝဲဒၣ်ပီၣ်လဲၣ်ဒီးလၢအအိၣ်ဝဲဒၣ်လၢ Philippines တၢ်ပၢပူၤ, ဒီးအဝဲသ့ၣ်တဖၣ်န့ၣ်နီၤ လဲၤနုာ်လီၤဝဲဒၣ်အဃိသတးန့ၣ် လဲၤနုာ်လီၤဒ်သိးမၤတၢ်သ့ၣ်မတၤသ့ၣ် အဃိသတးန့ၣ်မ့ၢ်နီၤ Philippines န့ၣ် လဲၤတီထီၣ်ဝဲဒၣ်လၢ UN ဒီး UN န့ၣ်နီၤ စံၣ်ညီၣ်လီၤဒီးတဲဝဲဒၣ်နီၤ ပီၣ်လဲၣ်မိၢ်ပှၢ်လၢအအိၣ်ဒီးအဝဲ အအိၣ်ဘူးဒီး Philippines နီၤ 374 kilometer နီၤ, စံးတၢ်န့ၣ် အမံၤလၢ 200 ဝးဝးန့ၣ် ဘၣ်ထွဲဒီး Philippines ထံကီၢ်လီၤနီၤ, Philippines ထံကီၢ်, ဒီးပီၣ်လဲၣ်လၢအအိၣ်ဒီးအမံၤလၢ 200 ဝးဝးန့ၣ် ဘၣ်ထွဲဝဲဒၣ်အဝဲန့ၣ် Philippines လီၤ. ဘၣ်ဆၣ်ဒီးနီၤ UN စံၣ်ညီၣ်ဆၢတဲာ်လီၤဝဲဒ်န့ၣ်ဒၣ်လဲာ်နီၤ တရူးကီၢ်န့ၣ်နီၤ ကျဲးစၢးဒီးအဝဲန့ၣ် ဟံးန့ၢ် ကျဲးစၢးနုာ်လီၤဝဲဒၣ်လၢပီၣ်လဲၣ်တၢ်လီၢ်လၢအဘၣ်ဃးဒၣ်ဒီး Philippines မ့ၢ်ဂ့ၤ Vietnam မ့ၢ်ဂ့ၤနီၤ တကးဒံးဘၣ် အဝဲသ့ၣ်လဲၤတ့ထီၣ်ဝဲဒၣ် အသုးတၢ်လီၢ်လၢအဝဲန့ၣ် ပီၣ်လဲၣ်ကၢၢ်နံၤ ပီၣ်လဲၣ်ပူၤနီၤ ပီၣ်လဲၣ်ပူၤလၢအဘူးဝဲဒၣ်ဒီးအဝဲန့ၣ် Philippines တၢ်လီၢ်မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ်နီၤ လၢတနံၤညါအံၤတမ့ၢ်ဘၣ် လၢ O'Brien အတၢ်လဲၤဟးဝဲဒၣ်လၢ Philippines န့ၣ်နီၤ တဲဝဲဒၣ်မ့ၢ်နီၤ လၢ ဘၣ်ဃးဝဲဒၣ်လၢအဝဲန့ၣ် South China Sea မ့ၢ်နီၤ တဲဒၣ်လၢဘၣ်ဃးဝဲဒၣ်လၢတရူးအတၢ်ဂုာ်ဆူၣ်ဖျိဆူၣ်န့ၣ်မ့ၢ်နီၤ တဲဒၣ်လၢ ပအိၣ်ဒီးသုမ့ၢ်နီၤ ပအိၣ်လၢသုတပၤမ့ၢ်နီၤ တဲဒၣ်ပဆီၣ်ထွဲသုမ့ၢ်နီၤ we got your back မ့ၢ်နီၤ တဲဒၣ်ပအိၣ်လၢသုတပၤမ့ၢ်နီၤ ဒ်န့ၣ်အသိးနီၤ ကီၢ်အမဲရကၤ ဆီၣ်ထွဲစ့ၢ်ကီးဝဲဒၣ် Taiwan လၢအမ့ၢ်ဒၣ်ထံကီၢ်တဘ့ၣ်လၢအပၢလီၤသး ဘၣ်ဆၣ်ဒီးအဝဲန့ၣ် Taiwan ဒီး Hong Kong န့ၣ်နီၤ နမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် geographically န့ၣ် အဝဲအိၣ်ဝဲဒၣ်လၢတရူးကီၢ်မိၢ်ပှၢ်အပူၤလီၤ. ဘၣ်ဆၣ်ဒီးနီၤ အဝဲသ့ၣ်ကစၢ်ဒၣ်ဝဲအိၣ်ဒီးတၢ်ပၢတၢ်ပြး ဒီးတရူးအီၤဒ်န့ၣ်နီၤ တစဲးဝဲဒၣ်လၢအဝဲန့ၣ် ကီၢ်အမဲရကၤဆီၣ်ထွဲဝဲဒၣ်ထံကီၢ်သ့ၣ်တဖၣ်လၢကအိၣ်ဒီးအကစၢ်တၢ်ပၢတၢ်ပြးဘၣ်နီၤ. အဝဲန့ၣ်တရူးအီၤဒ်န့ၣ်တဲဝဲဒၣ်မ့ၢ်နီၤ တၢ်ဂ့ၢ်ဘၣ်ဃးဝဲဒၣ်ဒီး Taiwan မ့ၢ်ဂ့ၤ, ဒီးတၢ်ဂ့ၢ်ဘၣ်ဃးဝဲဒၣ်ဒီးအဝဲန့ၣ် Hong Kong မ့ၢ်ဂ့ၤ, အကဲဝဲဒၣ်တရူးကီၢ်မိၢ်ပှၢ်ပူၤနီၤ internal affair မ့ၢ်နီၤ, စံးတၢ်န့ၣ် ထံလီၢ်ကီၢ်ပူၤတၢ်ဂ့ၢ်ကီနီၤ, တဘၣ်ဃးဝဲဒၣ်ဒီးအဝဲန့ၣ် ကီၢ်အမဲရကၤဒီးထံဂုၤကီၢ်ဂၤကဘၣ်ဟဲနုာ်လီၤခွဲးခွါဘၣ်နီၤ. ဘၣ်ဆၣ်ဒီးနီၤ Hong Kong န့ၣ် သးလီအိၣ်ဒီးအတၢ်ပၢတၢ်ပြးဒၣ်ဝဲ ဒီးမ့ၢ်ဝဲဒၣ် democracy နီၤ ထံကီၢ်တဘ့ၣ်, ဘၣ်ဆၣ်ဒီးအဝဲန့ၣ် ခဲအံၤန့ၣ် တရူးကီၢ်မိၢ်ပှၢ် control က့ၤဝဲဒၣ် Hong Kong လံ, အိၣ်တ့ၢ်ဒၣ်လၢ Taiwan လီၤ. အဃိသတးန့ၣ် လၢအပူၤကွံာ်တယံာ်ဒံးဘၣ်န့ၣ် ကီၢ်ခိၣ် Donald Trump ဆါန့ၢ်ဝဲဒၣ် Taiwan လၢအဝဲန့ၣ် သုးတၢ်စုကဝဲၤသ့ၣ်မတၤသ့ၣ်မ့ၢ်နီၤ, ဒ်သိးကမၤဆူၣ်ထီၣ်ဝဲဒၣ် Taiwan အဂံၢ်အဘါ လၢကဒီသဒၢဝဲဒၣ်တရူးကီၢ်မိၢ်ပှၢ် Beijing အတၢ်ဆီၣ်တံၢ်မၤနၢၤနီၤ. အဃိသတးန့ၣ် ဘၣ်ဃးဝဲဒၣ်လၢ O'Brien ဆီၣ်ထွဲဝဲဒၣ်နီၤ Philippines ဒီးအဝဲန့ၣ် Vietnam ဒီးအဝဲန့ၣ် Hong Kong သ့ၣ် Taiwan သ့ၣ်န့ၣ်နီၤ တရူးတစဲးဝဲနီတစဲးဘၣ်, တရူးတဲဝဲဒၣ်မ့ၢ်နီၤ We firmly oppose the remark which are full of Cold War mentality နီၤ, အတဲဝဲဒၣ်မ့ၢ်နီၤ ပထီဒါဝဲဒၣ်မ့ၢ်နီၤ comment လၢကီၢ်အမဲရကၤအဝဲန့ၣ် National Security Advisor Mr. O'Brien တဲဝဲဒၣ်လၢအဝဲအလဲၤဟးအိၣ်ကိးဝဲဒၣ် Philippines ထံကီၢ်အဆၢကတီၢ်မ့ၢ်နီၤ, တဲဝဲဒၣ်တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်လၢအပှဲၤဒီးအဝဲန့ၣ်တၢ်ဒုးခုၣ်မ့ၢ်နီၤ, တၢ်ဒုးခုၣ်နီၤ. ဒ်န့ၣ်အသိးနီၤ အတဲဝဲဒၣ်နီၤ It shows that his visit to this region is not to promote regional peace နီၤ and stability တဲဝဲဒၣ်လီၤဂာ်ဝဲဒၣ်လၢကီၢ်အမဲရကၤအဝဲန့ၣ် အ National Security Advisor O'Brien တၢ်လဲၤဟးဝဲဒၣ်လၢ ထံကီၢ်ဝဲအံၤန့ၣ်နီၤ တလီၤဂာ်ဝဲဒၣ်လၢအဝဲက promote ဒ်သိး ကမၤဂ့ၤထီၣ်ဝဲဒၣ်လီၢ်ကဝီၤတၢ်မုာ်တၢ်ခုၣ်ဒီးတၢ်ဂၢၢ်တၢ်ကျၢၤဘၣ်နီၤ, but to create chaos in the region in order to seek selfish interests of the US လီၤဂာ်ဝဲဒၣ်လၢနီၤ တဲဝဲဒၣ်လၢလီၤဂာ်ဝဲဒၣ်လၢကီၢ်အမဲရကၤတၢ်လဲၤဟးဝဲအံၤန့ၣ်နီၤ ကဒုးအိၣ်ထီၣ်ဝဲဒၣ်နီၤ တၢ်သဘံၣ်သဘုၣ် လၢကကဲထီၣ်ဝဲဒၣ်တၢ်ဘၣ်ဘျုးလၢအဝဲန့ၣ် US အဂီၢ်နီၤ, ဒီးကီၢ်အမဲရကၤဒီးအဝဲန့ၣ် ကီၢ်အမဲရကၤဒီးတရူးန့ၣ်နီၤ တၢ်ဘၣ်ဂံာ်ဂူာ်အိၣ်ဝဲဒၣ် တၢ်ဘၣ်ဂံာ်ဂူာ်အိၣ်ဝဲဒၣ်ထီဘိမ့ၢ်နီၤ, တၢ်ဘၣ်ဂံာ်ဂူာ်အိၣ်ဝဲဒၣ်ထီဘိနီၤ, ဘၣ်ဆၣ်ဒီးနီၤ လၢအဝဲန့ၣ် ပကကွၢ်စၢ်ဝဲလၢအဝဲန့ၣ် ကီၢ်ခိၣ် Donald Trump အစုပူၤန့ၣ်နီၤ လၢအဝဲထီၣ်ဝဲဒၣ်ကီၢ်ခိၣ်သီသီခါန့ၣ်နီၤ လီၤဂာ်ဝဲဒၣ်လၢအဝဲန့ၣ် အတၢ်ဘၣ်ထွဲဒီးတရူးကီၢ်န့ၣ်မ့ၢ်နီၤ ဂ့ၤမ့ၢ်နီၤ. အဃိသတးန့ၣ်နီၤ အဝဲထံၣ်လိာ်လၢလါအ့ဖြ့ၣ် 2017 လါအ့ဖြ့ၣ်ဖဲန့ၣ်န့ၣ်နီၤ အမဲရကၤကီၢ်ခိၣ်နီၤ US President Donald Trump နီၤ အဝဲ ကွဲမုာ်ဝဲဒၣ်နီၤ Xi Jinping လၢအကဲဝဲဒၣ်တရူးကီၢ်မိၢ်ပှၢ်အဝဲန့ၣ် ကီၢ်ခိၣ်နီၤ လၢကဟဲဟးဝဲဒၣ်လၢအဝဲ အ golf resort လၢ Florida လၢ Mar-a-Lago ဖဲန့ၣ်နီၤ, ဒီးအဝဲ ခိၣ်နၢ်ခံဂၤထံၣ်လိာ်ကတိၤသကိးတၢ်နီၤ, ဒီးပာ်ဖျါထီၣ်ဝဲဒၣ်တၢ်နံၤကမှံ ပာ်ဖျါထီၣ်တၢ်ဟံးစုကွၢ်မဲာ်ဒီးလီၤဂာ်ဝဲဒၣ်လၢ တၢ်ဘၣ်ထွဲန့ၣ်လဲၤသးဘၣ်ဘျီးဘၣ်ဒါနီၤ, ဒီးအဝဲတဲဒၣ်ဒ်လဲၣ်နီၤ, Donald Trump တဲဝဲဒၣ်လၢ we are going to have a very very great relationship မ့ၢ်နီၤ, တဲဒၣ်လၢပကအိၣ်ဝဲဒၣ်ဒီးတၢ်ဘၣ်ထွဲလၢအဂ့ၤဒိၣ်မးနီၤ, the business အဝဲန့ၣ် ကီၢ်ခိၣ် Donald Trump လၢအမ့ၢ်ဝဲဒၣ် businessman တဲဝဲဒၣ်ဒ်န့ၣ်နီၤ, ဒီးဒ်န့ၣ်အသိးနီၤ လၢအဝဲန့ၣ် တရူးကီၢ်မိၢ်ပှၢ်ကီၢ်ခိၣ်အတၢ်ဟဲဟးဝဲဒၣ်လၢကီၢ်အမဲရကၤဝံၤတစှၤလါဘၣ်န့ၣ်နီၤ, Xi Jinping ကွဲမုာ်စ့ၢ်ကီးဝဲဒၣ်အဝဲန့ၣ် Donald Trump ဒီးအဝဲန့ၣ်ဘုးအီၣ်ဘုးအီဝဲဒၣ်အီၤလၢ dinner လၢအဝဲန့ၣ် တရူးကီၢ်မိၢ်ပှၢ် Beijing Forbidden City မ့ၢ်နီၤ, ဒီးတဲဝဲဒၣ်မ့ၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် အဆိကတၢၢ်တဘျီမ့ၢ်နီၤ, အဆိကတၢၢ်တဘျီလၢတရူးခိၣ်နၢ်နီၤ ကွဲမုာ်ဒီးဟ့ၣ်ဝဲဒၣ်တၢ်လၤကပီၤလၢအဝဲန့ၣ် ထံဂုၤကီၢ်ဂၤခိၣ်နၢ်လၢကလဲၤ အီၣ်တၢ်အီၣ်တၢ်အီ ဟးတၢ်အီၣ်လၢတၢ်လီၢ်ဝဲန့ၣ်မ့ၢ်နီၤ, လၢ Obama အကၠိပူၤန့ၣ် အဝဲတကွဲမုာ်ဝဲဒၣ် Obama လၢကလဲၤအီၣ်တၢ်အီၣ်တၢ်အီလၢတၢ်လီၢ်ဝဲန့ၣ်ဘၣ်, ဘၣ်သ့ၣ်သ့ၣ်ကလဲၤလၢတၢ်လီၢ်ဃာ် ဘၣ်ဆၣ်ဒီး တမ့ၢ်လၢ Forbidden City ဖဲန့ၣ်ဘၣ်နီၤ. အဃိသတးန့ၣ်မ့ၢ်နီၤ အဝဲန့ၣ်လၢအခီၣ်ထံးန့ၣ်မ့ၢ်နီၤ တၢ်ဘၣ်ထွဲန့ၣ်လီၤဂာ်ဝဲဒၣ်လၢအဂ့ၤ ဘၣ်ဆၣ်ဒီးနီၤ လၢခံန့ၣ် COVID-19 တၢ်ဆါရၤလီၤသး ဒီးအဝဲန့ၣ် တၢ်ဖံးဆၢဆူၣ်ထီၣ်ဝဲဒၣ်လၢနီၤ Xi Jinping ဒီးအဝဲန့ၣ် ကီၢ်ခိၣ် Donald Trump အဘၢၣ်စၢၤမ့ၢ်နီၤ, ဒီး အဝဲန့ၣ် ဖဲလၢအဝဲသ့ၣ်တၢ်ဘၣ်ထွဲဂ့ၤအဆၢကတီၢ်ဒၣ်လဲာ်နီၤ ကီၢ်အမဲရကၤ အဝဲန့ၣ် အ Marine မ့ၢ်နီၤ အဝဲန့ၣ် ထံသုးကဘီယူၤထံန့ၣ်နီၤ လဲၤနုာ်လီၤဝဲဒၣ်လၢတရူး အဝဲန့ၣ် ကီၢ်မိၢ်ပှၢ်ပီၣ်လဲၣ်လၢအဘၣ်ထွဲဒၣ်ဒီးထံဂုၤကီၢ်ဂၤလၢ လဲၤကွၢ်စူၣ်ဝဲဒၣ်တၢ်အိၣ်သးဒ်န့ၣ်န့ၣ်နီၤ အဘျီန့ၣ်နီၤ 48 ဘျီထဲန့ၣ်ညါမ့ၢ်နီၤ. အဃိသတးန့ၣ်နီၤ တဘိကျဲန့ၣ် လၢခီၣ်ထံးန့ၣ်လီၤဂာ်လၢ Donald Trump ဒီးအဝဲန့ၣ်တရူးကီၢ်အတၢ်ဘၣ်ထွဲန့ၣ်ဂ့ၤ, ဘၣ်ဆၣ်ဒီးလၢတဘိကျဲန့ၣ် အဝဲ မၤစ့ၢ်ကီးဝဲဒၣ် ဃံးဃံးလၢဒ်သိးတရူးကီၢ်မိၢ်ပှၢ်သုတဆီၣ်တံၢ်မၤနၢၤဝဲဒၣ် ထံကီၢ်လၢအထံလၢအဂုၤအဂၤသ့ၣ်တဖၣ်လၢ အအိၣ်ဒီးပီၣ်လဲၣ်မိၢ်ပှၢ်တၢ်ဘၣ်ထွဲဒီးအဝဲသ့ၣ်တဖၣ်တဂ့ၤမ့ၢ်နီၤ. ဒီး ခဲခဲအံၤန့ၣ်မ့ၢ်နီၤ တၢ်အိၣ်သးလၢအဝဲန့ၣ် ကီၢ်မိၢ်ပှၢ်အ့ရှါထံကီၢ်လၢအထံသ့ၣ်တဖၣ်ဒီးကီၢ်အမဲရကၤန့ၣ် တၢ်အိၣ်သးဒ်လဲၣ်နီၤ. တဲဒၣ်အဝဲန့ၣ် လၢကီၢ်ခိၣ် Donald Trump အစုပူၤန့ၣ်နီၤ အဝဲအတၢ်ဘၣ်ထွဲဒီးကီၢ်မိၢ်ပှၢ်အ့ရှါထံကီၢ်လၢအထံသ့ၣ်တဖၣ်န့ၣ် ဆံးလီၤစှၤလီၤမ့ၢ်နီၤ. အဝဲလဲၤထီၣ်ဝဲဒၣ်အဝဲန့ၣ် ASEAN အဝဲန့ၣ် တၢ်အိၣ်ဖှိၣ်တဘျီလီၤ. ASEAN န့ၣ်ကဲမနုၤလဲၣ်, ASEAN န့ၣ်ကဲဝဲဒၣ် The Association of Southeast Asian Nation မ့ၢ်နီၤ. အကဲဝဲဒၣ် အဝဲန့ၣ် Southeast နီၤ မုၢ်ထီၣ်ကလံၤထံး အ့ရှါထံကီၢ်သ့ၣ်တဖၣ်နီၤ. ဒီးယကကွၢ်စၢၤကွၢ်ထံကီၢ်သ့ၣ်တဖၣ်အံၤန့ၣ်နီၤ မ့ၢ်ထံကီၢ်မနုၤသ့ၣ်တဖၣ်လဲၣ် ကီၢ်ပယီၤပၣ်ဃုာ်က့ၤမ့ၢ်နီၤ. ကီၢ်လီၤသူကီၢ်တပၣ်ဘၣ်ဘၣ်ယၤနီၤ. ASEAN nation list. Okay. Okay, ထံကီၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ် Brunei, Cambodia, Indonesia, Laos, Malaysia, Myanmar, Philippines, Singapore, Thailand, Vietnam နီၤ. အဝဲန့ၣ် ASEAN ထံကီၢ်အဘ့ၣ် 10 နီၤ, အကဲဝဲဒၣ်အဝဲန့ၣ် Southeast Asia ထံကီၢ်အဘ့ၣ် 10 နီၤ. ဒီးအဝဲသ့ၣ်မၤတၢ်ဖိန့ၣ် ကီၢ်ခိၣ် Donald Trump လဲၤထီၣ်ဝဲဒၣ်တဘျီလၢ 2017 လီၤ, ဘၣ်ဆၣ်ဒီးလၢခံန့ၣ်တလဲၤလၢၤဘၣ်နီၤ. ဘၣ်ဆၣ်ဒီးလၢအဝဲန့ၣ် Obama စုပူၤအီၤဒ်န့ၣ်နီၤ, အဝဲ အါတက့ၢ်န့ၣ် အဝဲဃုဝဲဒၣ်တၢ်ဃူတၢ်ဖိးဒီးတၢ်ဖီၣ်လိာ်စုမ့ၢ်နီၤ. အဃိသတးန့ၣ် အဝဲလဲၤဝဲဒၣ် ASEAN တၢ်အိၣ်ဖှိၣ်န့ၣ် ကိးဘျီဒဲးနီၤ. ဒ်န့ၣ်အသိးလဲၤဟးစ့ၢ်ကီးဝဲဒၣ်လၢ ထံကီၢ်အထံသ့ၣ်တဖၣ်အံၤလၢကမၤဂ့ၤထီၣ်ဝဲဒၣ်တၢ်ရ့လိာ်သ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢ 4 နံၣ်အတီၢ်ပူၤန့ၣ်နီၤ, ကီၢ်ခိၣ် Donald Trump အတၢ်ဘၣ်ထွဲန့ၣ် လီၤဆံးလီၤစှၤဝဲဒၣ်လၢထံကီၢ်အထံသ့ၣ်တဖၣ် အဃိသတးန့ၣ် အဝဲသ့ၣ်တဖၣ်န့ၣ် က့ၤကးဂဲၤသးဘူးဒီးတရူးမ့ၢ်နီၤ. ခဲအံၤန့ၣ် ဟီၣ်ခိၣ်ချၢန့ၣ် ထံကီၢ်လၢအစိကမီၤဒိၣ်ခံဘ့ၣ်လၢမုၢ်ကျိၤဝဲၤကွာ်န့ၣ်နီၤ, မ့ၢ်ဒၣ်ကီၢ်အမဲရကၤဒီးတရူးကီၢ်နီၤ. အဃိသတးန့ၣ် တဲဒၣ်မ့ၢ်နီၤ ကီၢ်အမဲရကၤ မ့ၢ်အဲၣ်ဒိးမၤဆူၣ်ဝဲဒၣ်တရူးထဲလဲၣ်ထဲလဲၣ်ဘၣ်ဆၣ် မၤဆူၣ်ဝဲတသ့ဘၣ်လၢအဂၤတဘိန့ၣ်မ့ၢ်နီၤ, အတၢ်ဘၣ်ထွဲဒီးတရူးလၢမုၢ်ကျိၤဝဲၤကွာ်တပၤန့ၣ်မ့ၢ်နီၤ, အိၣ်ဝဲဒၣ်ဖးအါညါ. အဃိသတးန့ၣ် မ့ၢ်မၤဃံးတလၢဝဲဒၣ်ဝဲန့ၣ် တရူးကီၢ်န့ၣ်နီၤ လၢမုၢ်ကျိၤဝဲၤကွာ်တပၤန့ၣ် ကဘၣ်ဒိဝဲဒၣ်ကီၢ်အမဲရကၤသ့မ့ၢ်နီၤ. ဒီးတၢ်ဘၣ်ထွဲန့ၣ်အိၣ်ဝဲဒၣ်လၢကျဲအါဘိနီၤ, ကီၢ်အမဲရကၤထံဖိကီၢ်ဖိလၢ အမၤသကိးတၢ်ဒီးတရူး company လဲၤအိးထီၣ် company လၢတရူးကီၢ်ပူၤမ့ၢ်ဂ့ၤ, ပှ့ၤတရူးတၢ်ဖိတၢ်လံၤမ့ၢ်ဂ့ၤနီၤ, န့ၣ်အိၣ်ဝဲဒၣ်ဖးအါညါမ့ၢ်နီၤ. အဃိသတးန့ၣ်မ့ၢ်နီၤ ကဲဝဲဒၣ်တၢ်တခါအံၤန့ၣ် complicate မ့ၢ်နီၤ, အဘှံးဘှီၣ်မ့ၢ်နီၤ, လၢန့ၣ်တပၤအီၤဒ်န့ၣ် တရူးန့ၣ်မၤကမၣ်ဝဲဒၣ် human right သ့ၣ်မ့ၢ်ဂ့ၤနီၤ, ဒီးဆီၣ်တံၢ်မၤနၢၤထံဂုၤကီၢ်ဂၤမ့ၢ်ဂ့ၤနီၤ, တရူးကီၢ်န့ၣ်မ့ၢ်ဒၣ် communist ဒီးအထီဒါဝဲဒၣ်ကီၢ်အမဲရကၤလၢအမ့ၢ်ဒၣ် democracy ထံကီၢ်နီၤ. အဃိသတးန့ၣ် လၢန့ၣ်တပၤန့ၣ် ထံရူၢ်ကီၢ်သဲးတပၤ ဒီးလၢပှၤဟီၣ်ခိၣ်ဖိဂ့ၢ်ဝီတပၤန့ၣ် ကီၢ်အမဲရကၤအဲၣ်ဒိးဖီၣ်ဃံးတရူး, ဘၣ်ဆၣ်ဒီးနီၤ ဖီၣ်ဝဲဃံးဃံးတသ့စ့ၢ်ကီးဘၣ်နီၤ, ဘၣ်ဖီၣ်ပျၢ်ဖီၣ်ပျၢ်ဝဲ ဘၣ်မနုၤဃိလဲၣ် လၢန့ၣ်တခီဒ်န့ၣ်နီၤ တရူးအတၢ်ဘၣ်ထွဲဒီးကီၢ်အမဲရကၤလၢမုၢ်ကျိၤဝဲၤကွာ်န့ၣ်နီၤ ဖးဒိၣ်ညါတုၤ ဒိၣ်တုၤဒၣ်လဲာ်လၢကီၢ်အမဲရကၤ မုၢ်ကျိၤဝဲၤကွာ်ဘၣ်ဒိသ့မ့ၢ်နီၤ. အဃိသတးန့ၣ်နီၤ ကဘၣ်မၤကွၢ်မၤကွၢ်ဝဲမ့ၢ်နီၤ တဲဒ်န့ၣ် ဒီး ခဲအံၤန့ၣ်မ့ၢ်နီၤ အဝဲန့ၣ်ဒ်သိး ပှၤဂဲၤထံဂဲၤကီၢ်လၢအနၢ်ပၢၢ်တၢ်ပတဲဒၣ်မ့ၢ်နီၤ ခိၣ်နၢ်ဖဲလဲၣ်ဂၤဂၤကထီၣ်ဂ့ၤန့ၣ်နီၤ တမ့ၢ်လၢတၢ်ရ့လိာ်ဒီးအဝဲန့ၣ်တရူးကီၢ်န့ၣ်ကဂ့ၤထီၣ်ဘၣ်နီၤ ကလဲၤဒၣ်အသးအဝဲန့ၣ် ဒ့ကံၢ်ဒ့ဂီၤဒ်ဒ်လီၤမ့ၢ်နီၤ. ဒီးအဝဲန့ၣ် တဲဒၣ် Joe Biden မ့ၢ်ထီၣ်ဒၣ်လဲာ်နီၤ တမ့ၢ်လၢအဝဲန့ၣ် တၢ်ဘၣ်ထွဲဝဲဒၣ်ဒီးအဝဲန့ၣ် တရူးကီၢ်န့ၣ်ကဂ့ၤထီၣ်ဘၣ်မ့ၢ်နီၤ ကလဲၤအသးဒ်န့ၣ်နီၤ. ဒီးလၢ Obama စုပူၤန့ၣ်နီၤ အါတက့ၢ်န့ၣ် အဝဲ sorry, Obama စုပူၤန့ၣ်နီၤ အါတက့ၢ်န့ၣ် အဝဲ ဆီၣ်ထွဲဝဲဒၣ်လၢတၢ်ဖီၣ်လိာ်စုနီၤ အဝဲအါတက့ၢ်ဟံးဝဲဒၣ် diplomatic ဒ်သိးအဝဲန့ၣ် ပတဲဒ်လဲၣ် မၤဝဲဒၣ်လၢတၢ်ကူၣ်သ့တပၤလၢတၢ်ဖီၣ်လိာ်စု မ့မ့ၢ်လၢ Donald Trump စုပူၤန့ၣ် အဝဲမၤဝဲဒၣ်လၢအဝဲန့ၣ် မုၢ်ကျိၤဝဲၤကွာ်တပၤနီၤ ဒီးအဝဲန့ၣ် အဖျါဒူတစဲးမ့ၢ်နီၤ ဒ်န့ၣ်. ဒီးလၢ Joe Biden အပူၤန့ၣ်နီၤ လီၤဂာ်ဝဲဒၣ်လၢအဝဲကမၤဂ့ၤထီၣ်ဝဲဒၣ် တၢ်ရ့လိာ်ဒီးအဝဲန့ၣ် ထံကီၢ်လၢအဝဲန့ၣ်တၢ်ဘၣ်ထွဲမ့ၢ်ဂ့ၤ ဒီးထံကီၢ်လၢ ထံရူၢ်ကီၢ်သဲးလီၤဂာ်ဝဲဒၣ်ဒီးအဝဲန့ၣ် ကီၢ်အမဲရကၤ ဒ်သိးအမ့ၢ်ဒၣ် Japan သ့ၣ်နီၤ South Korea သ့ၣ် ဒီးအဝဲန့ၣ် မ့ၢ်ဒ်လဲၣ် Taiwan သ့ၣ် ဒ်န့ၣ်သ့ၣ်တဖၣ်မ့ၢ်နီၤ ကမၤဂ့ၤထီၣ်က့ၤဝဲဒၣ်တၢ်ဘၣ်ထွဲသ့ၣ်တဖၣ် ဒီးအဝဲန့ၣ် ကမၤဂ့ၤထီၣ်စ့ၢ်ကီးဝဲဒၣ်တၢ်ဘၣ်ထွဲဒီးထံဂုၤကီၢ်ဂၤနီၤ ခိၣ်နၢ်လၢအဝဲန့ၣ် ကီၢ်မုၢ်နုာ်တဖၣ်နီၤ အဝဲန့ၣ်ဘၣ်ဃးဝဲဒၣ်လၢအဝဲန့ၣ် တရူးဒီးကီၢ်အမဲရကၤတၢ်ဘၣ်ထွဲနီၤ. ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢနီၤ ခဲအံၤန့ၣ် ဟီၣ်ခိၣ်ချၢပှၤလၢအကဲဒိၣ်ကတၢၢ်ခံဂၤတဂၤန့ၣ်နီၤ မ့ၢ်ဒၣ် Elon Musk နီၤ ဒီးမ့ၢ်ဒၣ်အမဲရကၤဖိမ့ၢ်နီၤ. အဃိသတးန့ၣ် ပကဒိကနၣ်ဝဲဒၣ် တၢ်ဂ့ၢ်ဘၣ်ဃးဝဲဒၣ်လၢပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢခံဂၤတဂၤအဂ့ၢ်ဝဲန့ၣ်တက့ၢ်နီၤ. ဒီးသုမ့ၢ်ကွၢ် channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးအဝဲန့ၣ်ကွဲးလီၤစ့ၢ်ကီးသု comment ဒီးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်လၢဆူညါတခါန့ၣ်တက့ၢ်နီၤ. တၢ်ဘျုး.